ဟါလၢအဂ့ၤ, ကၠီကတဲသုနီၤ, သုကဘၣ်ပလီၢ်သး, ဘၣ်မနုၤဃိလဲၣ်န့ၣ် သုကဘၣ်ပလီၢ်သးကိးဂၤဒဲး DKBA ပိာ်ဘံၣ်အဖွဲ့အံၤ နၢ်ဟူပှၤတဲလၢ ဟဲထီၣ်အိၣ်လၢအဝဲ တၢ်ဘၢၣ်စၢၤ ဒီးအဲၣ်စ့ သုးခိၣ်အဲၣ်စ့ဝါသံကွၢ်ဝဲမ့ၢ် ပိာ်ဘံၣ်အဖွဲ့ပၣ်တဘၣ် သဲမတၤ လၢတၢ်ကစီၣ်ပူၤသီၣ်ထီၣ်ဟူထီၣ်သါလီၤ ပှၤတဲလၢ DKBA ဟဲထီၣ်အိၣ်လၢအဝဲကျဲမး လၢအဝဲအစၢ်ကျဲတၢ်သ့ၣ်တဖၣ်န့ၣ် သုနၢ်ဟူဘၣ်က့ၤဧါ. မ့ၢ်ကၠီလၢနၢ်ဟူ တဘျီဘျီလံ နာ်က့တပာ်သူၣ်ပာ်သးယံၤဘၣ်. ခဲခဲနံၣ်ပာ်သူၣ်ပာ်သးထီၣ်တစဲးဖိမး. အဃိန့ၣ် နၢ်ဟူလၢပိာ်ဘံၣ် ဟဲဆီလီၤအပှၤလၢအဝဲဒၣ်ကျဲ, ဒီးအဝဲဒၣ် ပှၤတဲလၢအဒုးစၢၤပယီၤတၢ်, အမၤစၢၤပယီၤ, မ့မ့ၢ်အကၠီတဲ, ဃုသ့ၣ်ညါဃိထံမ့ၢ်လီၤတံၢ်တစဲးကၠီတဲ, မ့မ့ၢ်ဘၣ်ဖုးအနီၢ်ကီၢ်န့ၣ် ပိာ်ဘံၣ်န့ၣ် တကြၢးဆီလီၤပာ်လီၤအသုးမုၢ်သံၣ်ဘိ, တကြၢးဆီလီၤပာ်လီၤ, ပိာ်ဘံၣ်န့ၣ် တကြၢးပာ်လီၤအဝဲအသုးသ့ၣ်တဖၣ်လၢကျဲဘၣ်. အပှၤသုးဖိအိၣ်ပှဲၤလဲၣ်ဒုး တသ့ၣ်ညါက့ဘၣ်. အဃိန့ၣ် ပိာ်ဘံၣ်အပှၤသုးဖိသ့ၣ်တဖၣ်န့ၣ် တကြၢးဟဲဆီလီၤလၢအဝဲကျဲတဂ့ၤ. ဘၣ်မနုၤဃိလဲၣ်န့ၣ် တံာ်တာ်ဝဲပှၤတၢ်ပၢၢ်ဆၢဖိသ့ၣ်တဖၣ်အတၢ်ဖံးတၢ်မၤ, ပိာ်ဘံၣ်အပှၤမ့ၢ်အိၣ်ဖဲတၢ်ကဆိးတၢ်ကပၤထံးန့ၣ် ပှၤကလူၤတရီးပယီၤလဲၣ် ပှၤကလူၤတရီးလဲၣ်န့ၣ် မ့ၢ်တၢ်ကီတၢ်ခဲကဲထီၣ်ဝဲ တၢ်ကီတၢ်ခဲတခါလၢအဝဲဒၣ် အဝဲပှၤတၢ်ပၢၢ်ဆၢဖိ ကီၢ်သူလ့ၤသုးသ့ၣ်တဖၣ် ကတရီးဒုၣ်ဒါ ကဖၠးတဲာ်ဒုၣ်ဒါသ့ၣ်တဖၣ်အကျဲန့ၣ် တၢ်ကီတၢ်ခဲအိၣ်လီၤ. ပိာ်ဘံၣ်ဟးပာ်လီၤအပှၤလၢကျဲမုၢ်ပူၤကဲကၠီတဲ တကြၢးပာ်လီၤဘၣ်. အဃိန့ၣ် သုကဘၣ်သ့ၣ်ညါ အဃိန့ၣ် နၢ်ဟူလၢခဲခဲနံၣ်အံၤန့ၣ် ပိာ်ဘံၣ်ခီဖျိလၢပိာ်ဘံၣ်အပှၤမၤစၢၤပယီၤ ဒုးစၢၤပယီၤတၢ်အဃိန့ၣ် အဝဲကိးကရံးဖဲလဲၣ်တီၤလဲၣ် နၢ်ဟူလၢ Radio Karen တဲဝဲဒၣ်လၢ အဝဲဒၣ် မတၤလဲၣ် လၢပယီၤတၢ်ကစီၣ်သန့ပူၤ ကိးလၢ မြန်မာ့အလင်း မြန်မာ့ အဝဲတၢ်ကစီၣ်ပူၤန့ၣ် တဲဝဲထီၣ်သ့န့ၢ်က့ၤ ပယီၤဟဲထီၣ်သ့န့ၢ်က့ၤ အဝဲတၢ်လီၢ်တၢ်ကျဲလၢကိးကရံးတကပၤန့ၣ် ပယီၤဟဲထီၣ်သ့မၤန့ၢ်ဝဲ အဝဲတပူခဲလၢာ်ဃၣ်ဃၣ်လံ တဲဝဲဒၣ်. အဃိန့ၣ် နၢ်ဟူလၢ KIC တဲလီၤဝဲလၢတၢ်ကစီၣ်ပူၤန့ၣ် လၢအဝဲတဲပယီၤတၢ်ကစီၣ်မး ပယီၤသုးဟဲထီၣ်မၤန့ၢ်က့ၤတၢ်လီၢ်တၢ်ကျဲ ခီဖျိလၢ အဝဲဒၣ် ပိာ်ဘံၣ်အတၢ်ရဲၣ်တၢ်ကျဲၤ ဟဲဆီလီၤပာ်လီၤသုးလၢ အဝဲကျဲပူၤ ဒီးပှၤတၢ်ပၢၢ်ဆၢဖိသ့ၣ်တဖၣ်န့ၣ် ဘၣ်လူၤတရီးဘၣ်စံၣ်ထီၣ်စံၣ်လီၤ ကွၢ်စံၣ်ကွၢ်စး အဝဲအိၣ်လၢတၢ်ဘၢၣ်စၢၤအဃိန့ၣ် အဃိန့ၣ် ပိာ်ဘံၣ်ဟဲပာ်လီၤဝဲဒၣ် အပှၤသ့ၣ်တဖၣ်န့ၣ် လၢကျဲပူၤကပိာ်ပူၤသ့ၣ်တဖၣ်န့ၣ် မၤထုးက့ၤ ခဲလၢာ်ခဲဆ့ ဒုးအိၣ်လၢကျဲပူၤနီတဂၤတဂ့ၤ, ဟဲဆီလီၤပာ်လီၤပှၤလၢ မိၢ်လၢတိၤကွၢ်လၢကျဲပူၤယဲန့ၣ် တံာ်တာ်လၢကၠီတဲ ပိာ်ဘံၣ် တၢ်ဂီၤတဖၣ်ယဒ်ကၠီသ့ၣ်ညါဘၣ် တၢ်ဂီၤတဖၣ်အိၣ်ဖဲလဲၣ်သ့ၣ်ညါဘၣ်, အဝဲကၠီဒီးတဲလၢပိာ်ဘံၣ်န့ၣ် တကြၢးလၢအဝဲဟဲဆီလီၤပာ်လီၤ အဝဲအသုးလၢကျဲပူၤဘၣ်, သုကဘၣ်သ့ၣ်ညါကၠီတဲ, ခဲကနံၣ်ကၠီဒီးတဲလၢခဲ အိၣ်လၢၤဘၣ် စဲးဖိတဂ့ၤ စဲးဖိတဂ့ၤ, အိၣ်ဃဲးဃဲး အဝဲတတဲတၢ်နီတမံၤဘၣ်, စဲးဖိလၢတဲလီၤတၢ်ဆၢကတီၢ်ယဲ ကၠီတဲအိၣ်ခိးဘၣ်ယဲ, စဲးဖိတဲဒၣ်မ့ၢ်ဝံၤမး အစဲးကဒါလၢခံတဆၢဒီး, အဃိန့ၣ် ကၠီတဲသု သုကဘၣ်ပလီၢ်သး, ပိာ်ဘံၣ်အပှၤသ့ၣ်တဖၣ်အံၤ ကမၤဟးဂီၤတၢ်လၢအသီတဘျီဒီး ကဲထီၣ်သးသ့ ကၠီတဲသုမ့ၢ်တပလီၢ်သးဘၣ်န့ၣ် အဃိန့ၣ် တၢ်လၢတကြၢးမၤဘၣ်သ့ၣ်တဖၣ်န့ၣ် တကြၢးမၤဘၣ် ပှၤတဲသုန့ၣ် တကနၣ်တၢ်ဘၣ်. အဃိန့ၣ် ပိာ်ဘံၣ်အပှၤသ့ၣ်တဖၣ်အံၤ အိၣ်ပှဲၤလဲၣ် ပှၤလၢဆီၣ်ထွဲပိာ်ဘံၣ်လၢထံကျိကီၢ်ချၢသ့ၣ်တဖၣ်န့ၣ် ကၠီတဲသုကဘၣ်ပလီၢ်သး, ဒီး KTLA အပှၤသ့ၣ်တဖၣ်န့ၣ် တဲ ပကတဲကဲလဲၣ် မ့မ့ၢ်ကီၢ်သူလ့ၤခိၣ်နၢ် KNU ခိၣ်နၢ်သ့ၣ်တဖၣ် ပှၤမ့ၢ်တဲလၢအဂ့ၢ်လၢတဂ့ၤဘၣ်န့ၣ် ဂဲၤကရံၣ်ဖုကျးတဖိရှဲပျီ အဝဲ လၢအကထိလၢအကလၤတပျီ အဝဲတဖိရှဲမ့ၢ် သုကသံ သုကသံ သုတသ့ၣ်ညါလီၤသုသးဘၣ်. KTLA ပှၤ သုလဲၤထီၣ်ခးလၢပိာ်ဘံၣ်တဘၣ်ဘၣ် ကၠီတဲ သုတဘၣ်ထီၣ်ခးပိာ်ဘံၣ်ဘၣ်. ပိာ်ဘံၣ်ကမၤလီၤပှီၢ်ဝဲ အဝဲတၢ်လၢအသီတဘျီဒီး ကၠီတဲ သုပလီၢ်သး KTLA ပှၤသ့ၣ်တဖၣ်န့ၣ် ပလီၢ်သးသုတဲ, ဘၣ်မနုၤဃိလဲၣ် သုလဲၤအိၣ်ဃူလၢပိာ်ဘံၣ်လၢဟဲဆီလီၤပာ်လီၤအကျဲအဝဲလၢကျဲအံၤန့ၣ် ကဟဲထီၣ်ဒုးကီၢ်သူလ့ၤ ကဟဲထီၣ်ဟံးန့ၢ်သုတၢ်လီၢ်တၢ်ကျဲ, သုတၢ်လီၢ်တၢ်ကျဲကလီၤပှဲၤလီၤပှီၢ်, နပိာ်ဘံၣ်အပှၤမၤန့ၢ်အသုးသ့ၣ်တဖၣ် ပယီၤဟ့ၣ်ဂံၢ်ဟ့ၣ်ဘါ ဒီးပယီၤဟ့ၣ်အခွဲးယာ်ပျီဒ်သိးလၢ ကန့ၢ်မတၤလဲၣ်န့ၣ် တကျၢၤဘၣ်. ဟဲထီၣ်ဒီး ပှၤမ့ၢ်ဟဲထီၣ်ဒီးဟဲထီၣ်လီၤ. အဃိန့ၣ် ကၠီတဲသု အဝဲ KTLA အပှၤတဖၣ်န့ၣ် အဝဲဒၣ်သု အဝဲ ကွၢ်သုကဘၣ်ဒုးသကိးတၢ်, ဒုးသကိးတၢ် KNU, KNU တဲသုမတၤလဲၣ်, KNU တဲသုမတၤလဲၣ် သုကဘၣ်မၤလီၤ. မ့မ့ၢ်လၢပှၤဟးဖီၣ်စၢၤထီၣ်သုယဲန့ၣ် တဘၣ်ဘၣ် ကၠီတဲတၢ်ဝဲန့ၣ် တဘၣ်ဖီၣ်စၢၤလိာ်သးဘၣ်. ဝဲန့ၣ်ဖီၣ်စၢၤလိာ်သး သုအ့ၣ်လိာ်သးလၢ အန့ၣ် အ့ၣ်လိာ်သးလၢ social media ပူၤတဘၣ်နီတမံၤဘၣ်. အ့ၣ်လိာ်သးလၢအဝဲတၢ်ကိးပူၤလၢဖီၣ်စၢၤထီၣ်လိာ်သး အီၣ်ဃုာ်ဆီဒံၣ်တကး တဲဝဲဒၣ် အဝဲဒၣ်အီၣ်ဃုာ်ဆီဒံၣ်ယဲၢ်ကးဒီး ပှၤဖီၣ်စၢၤထီၣ်မၤယဲန့ၣ်တဂ့ၤ တၢ်ဘၣ်န့ၣ် သုခီပညီန့ၣ်အ့ၣ်လိာ်သးလီၤ. ခီပညီတၢ်သ့ၣ်တဖၣ်န့ၣ် သုးအိၣ်သုးလၢတၢ်မဲာ်ညါလၢန့ၣ် ဘၣ်န့ၣ်တၢ်ကမၣ် မ့ၢ်ဟဲထီၣ်တမံၤမံၤန့ၣ် အဝဲတလိၣ်ဟံးရ့ထဲန့ၣ်ညါဘၣ်. ဒီးကၠီအဲၣ်တီတဲဂၤတမံၤန့ၣ် အဝဲဒၣ် တၢ်ကစီၣ်သန့လၢအဝဲဒၣ် အဝဲတၢ်ကစီၣ်သန့မ့ၢ်ဘၣ် ပကတဲလၢအဝဲပဒိၣ်တီနံဒီးအဝဲ ပဒိၣ်ကျၢၤစ့ခံဂၤန့ၣ် မ့ၢ်ဝဲဒၣ်ပှၤကညီလၢအဝဲ ကဘၣ်တဲတၢ်မ့ၢ်ကဲထီၣ်သးတမံၤမံၤန့ၣ် ကဘၣ်တဲတၢ်မး. အဃိန့ၣ်မး ကၠီတဲ ဘၣ်မနုၤအဃိလဲၣ်န့ၣ် တၢ်ဖီလာ်တၢ်ဂ့ၢ်ကီကဲထီၣ်သးသ့ၣ်တဖၣ်န့ၣ် အဝဲဒၣ် အဝဲပဒိၣ်တီနံ ဒီးပဒိၣ်ကျၢၤစ့မ့ၢ်ပှၤကတိၤတၢ်ပၢ အဃိန့ၣ် အခီပညီနမ့ၢ်တတဲဘၣ်ခီဒီး အခီပညီတပာ်လံာ်ပာ်ကဲကမျၢၢ်ဘၣ်လီၤ. ကမျၢၢ်သ့ၣ်တဖၣ်သီၣ်ဝံသဲကလၤလၢပှၤတဲလၢ ပြဿနာထီၣ်ဃုာ်ဒီးသုးခိၣ်ဒးဘီသ့ၣ်မတၤပျီ သုးခိၣ်ဒးဘီပှၤတဲအီၤကဲလဲၣ် ပှၤတဲလၢ အလဲၤဖီၣ်စၢထီၣ်ပှၤကညီ အလဲၤဒွဲထီၣ်က့ၤပှၤတၢ်လီၢ်တၢ်ကျဲ အလဲၤ အဝဲတဖိဖီၣ်စၢ ဒဲတပျၢၤဖါတံၢ် နၢ်လ့ဖါတံၢ် နၢ်လ့ဖါတံၢ်ထီးမဲာ်မတဂၤလဲၣ် တဲတဘၣ်ဘၣ် နၢ်ခံထံးတပျီ အဝဲ ခိၣ်တယူၤနၢ်တပျၢ် ပှၤတဲဝဲကဲန့ၣ်ဒီး ဒွဲထီၣ်ပၠးဒီးတၢ်လီၢ်တၢ်ကျဲပၠး တံၢ်ထီၣ်စီၤတၢ်ဂီၤပၠးဟီ တၢ်သ့ၣ်တဖၣ်န့ၣ် ကမျၢၢ်သ့ၣ်တဖၣ်တဲဒၣ်အံၤန့ၣ် အဝဲဖါတံၢ်ကျၢၤစ့ဒီးဖါတံၢ် ပဒိၣ်တီနံတထံၣ်ဧါ. အဃိတၢ်သ့ၣ်တဖၣ်သုမူဒါလီၤ သုမ့ၢ်တပာ်ကဲ သုမ့ၢ်တပာ်ကဲသုကမျၢၢ်ဘၣ်ဒီး သုအဝဲတၢ်ကီတၢ်ခဲ တၢ်သဘံၣ်သဘုၣ် ကဲဒိၣ်ထီၣ်ထီထီၣ်လီၤ. ဘၣ်မနုၤဃိလဲၣ်န့ၣ် ရှဲပၠးသု ဖါတံၢ်ကျၢၤစ့ဒီးအဝဲဖါတံၢ်တီနံ ဘၣ်မနုၤဃိလဲၣ် တၢ်ဂ့ၢ်ကဲထီၣ်သးသ့ၣ်တဖၣ် ပှၤလဲၤဟုၣ်အီၣ်ဆီဒံၣ်သ့ၣ်မတၤန့ၣ် တၢ်ဂ့ၢ်ကဲထီၣ်သးလၢတၢ်ဖီလာ်လီၤ တၢ်တဖၣ်အံၤ ဒီးအဝဲတမ့ၢ်လၢ ကီၢ်သူလ့ၤခိၣ်နၢ်ဟ့ၣ်လီၤတၢ်ကလုၢ်လၢကဘၣ်ဖီၣ်ကဘၣ်စၢကဘၣ်မၤစၢၤန့ၣ်မ့ၢ်ဘၣ်. တၢ်ဂ့ၢ်ကဲထီၣ်သးသ့ၣ်တဖၣ်န့ၣ် ပှၤကၠိဒိ အဝဲဒၣ် အဝဲနကဘၣ်ရှဲပၠးမး မ့တမ့ၢ်လၢ KNU ခိၣ်နၢ်ဟ့ၣ်လီၤတၢ်ကလုၢ်ဘၣ်န့ၣ် အခီပညီန့ၣ် အဝဲန့ၣ် တၢ်ကဲထီၣ်သးလၢတၢ်ဖီလာ်သ့ၣ်တဖၣ်အံၤန့ၣ် အဝဲ ပကဘၣ်ကွၢ်ဖြေရှင်းယဲလဲၣ်ဒီး ပှၤကကျဲၤဘၣ်ဂီၢ်လီၤ တမ့ၢ်လၢတၢ်ဂ့ၢ်ဒိၣ်ထီဘၣ်. အဃိန့ၣ် အဝဲတၢ်သ့ၣ်တဖၣ်ကလဲၤတဲလီၤ ဘၣ်မနုၤဃိလဲၣ် ပှၤတပျၢ်န့ၣ် သးဆါပၠး KTLA ပှၤသးဆါပၠး နဖီၣ်စၢထီၣ်ပှၤကညီ ဒဲးပံးပၢၤ ဖါတံၢ်နၢ်လ့ အဝဲနၢ်ခံထံး ဖါတံၢ်ထီးမဲာ်နၢ်ခံထံး ဖါတံၢ်မတဂၤလဲၣ်ပၠး ပှၤတဖိတဲလီၤပၠး အိၣ်ဘှံးအိၣ်သါတချုးပၠး တဖိကိးပာ်သိပၠးသီၣ်ကယၤပာ် လၢ KNU ပှၤတဲတၢ်ပၢကစၢ်သ့ၣ်တဖၣ်ဟီ အိၣ်ဃဲၤကျါသဲတသဲအီၤပၠးန့ၣ် န့ၣ်ထံၣ်ဧါန့ၣ် KNU အိၣ်ဒီးတၢ်ရဲၣ်တၢ်ကျဲၤ လၢကဒုးလီၤပှီၢ်က့ၤ KTLA မ့ၢ်ဝံၤလီၤဒ်န့ၣ် ပှၤသ့ၣ်တဖၣ်န့ၣ် အခိၣ်နၢ်သ့ၣ်တဖၣ်တအါထီၣ်ပူၤနီတဂၤဘၣ်ထံၣ်ဧါ. သုးခိၣ်နၢၤဒါတဲထီၣ်ပၠးဝဲထံၣ်ဧါန့ၣ် အဝဲခိၣ်နၢ်သ့ၣ်တဖၣ်တအီထီၣ်ကိာ်ပူၤနီတဂၤဘၣ်ပၠး အပှၤမ့ၢ်လံပၠးတဖိ ပှၤလၢကီၢ်ချၢတဲတၢ်ကစီၣ်တဖၣ်န့ၣ် ဟီတဲတြီဒီးတၢ်အိၣ်တနီၤဒီး တဖိတဲပၠးပှၤထံၣ်ဧါန့ၣ် KNU ရဲၣ်ကျဲၤလၢ ကမၤလီၤပှီၢ်ကမၤဟးဂီၤက့ၤ KTLA လီၤပၠးန့ၣ် ခိၣ်နၢ်န့ၣ် တတဲနီတဂၤဘၣ်အဃိန့ၣ် တအါထီၣ်ကိာ်ပူၤဘၣ်အဃိန့ၣ် အဝဲဒၣ်အခီပညီန့ၣ် အတၢ်ရဲၣ်တၢ်ကျဲၤ အတၢ်ဆိကမိၣ်ဆိကမးအိၣ်ကၢန့ၣ်လီၤပၠးန့ၣ် ပှၤထံၣ်ဝဲကဲန့ၣ်ဒီး နကဘၣ်ပာ်သူၣ်ပာ်သးသု ဖါတံၢ်တီနံဒီး အဝဲ ဖါတံၢ် အဝဲပဒိၣ်ကွဲးစ့မတၤတဂၤလဲၣ် တၢ်ကတိၤပၢတၢ်အိၣ်ခံဂၤ ယတသ့ၣ်ညါက့ဘၣ် ပှၤတဖၣ် ကၠီမ့ၢ်သ့ၣ်ညါဒီး ကၠီကတဲသကိးတၢ်ဒီး ကၠီသ့ၣ်ညါသုက့ဘၣ် ဒီးအဝဲဒၣ် ကၠီထံၣ်ဘၣ်ဂီၤယဲန့ၣ် အဝဲတသ့ၣ်ညါကၠီဘၣ် အဃိန့ၣ် တၢ်အရ့ဒိၣ်ကတၢၢ်လီၤ ပှၤကတိၤတၢ်ပၢ ပဒိၣ်တီနံ ဒီးအဝဲပဒိၣ်ကျၢၤစ့န့ၣ် အဃိန့ၣ် တၢ်ဂ့ၢ်ကဲထီၣ်သးသ့ၣ်တဖၣ်အံၤ နကမျၢၢ်လၢနကစၢ်မး နမ့ၢ်တပာ်ကဲဘၣ်ဘျီဒ်န့ၣ် နကလဲၤတဲက့ၤမတၤလဲၣ် အဝဲနကလဲၤတဲမတၤလဲၣ် တၢ်ဂ့ၢ်ကဲထီၣ်သးတၢ်ဖီလာ်သ့ၣ်တဖၣ်အံၤ ကဘၣ်တဲလီၤ တၢ်ကဲထီၣ်သးလၢတၢ်ဖီလာ် တၢ်သ့ၣ်တဖၣ်ဒီး အဝဲဒၣ် အဝဲခိၣ်နၢ်သ့ၣ်တဖၣ် ကရဲၣ်ကျဲၤကဖြေရှင်းကဘှါရှဲဝဲအိၣ်မ့ၢ် ဒီးပှၤတဲလၢ လဲၤဒွဲၣ်ထီၣ်ပှၤတၢ်န့ၣ် မ့ၢ်ဧါ ပခိးကွၢ်လၢကတဲလဲၤဒွဲၣ် သုးခိၣ်ဒးဘီဧါ လဲၤဒွဲၣ်ထီၣ်ပှၤတၢ် အဝဲဒွဲၣ်ထီၣ် KTLA ဟီၣ်ကဝီၤအလီၢ်အကျဲသ့ၣ်မတၤ ဒီးမ့ၢ်ဧါတမ့ၢ်အခါဒ်ပဝဲပတသ့ၣ်ညါဧါ အဃိန့ၣ် ပှၤတဲဝဲကဲန့ၣ် ကမ့ၢ်လီၤသး မ့တမ့ၢ်ဘၣ်ဒ်အဝဲ ပှၤကတဲပၠးလဲၣ် အဃိန့ၣ် တၢ်ပၢ်န့ၣ် ပဘၣ်ပာ်ဘံၣ်ပာ်ဘၢဘၣ် တၢ်ဂ့ၢ်မ့ၢ်ကဲထီၣ်သး အဝဲကဲကဲန့ၣ်ဒီး နကဘၣ်တဲမ့ၢ် အဝဲပှၤသုးဖိလၢတၢ်ဖီလာ်သ့ၣ်တဖၣ်အံၤန့ၣ် လဲၤဒွဲၣ်ဒၣ်ကမူၤကမၣ် တမ့ၢ်တၢ်ကလုၢ်ဟဲလၢတၢ်ဖီခိၣ်နီတမံၤဘၣ် လၢတၢ်ဖီလာ်သ့ၣ်တဖၣ် နီၢ်ကစၢ်လၢဝဲတၢ်သဘံၣ်သဘုၣ်အဃိန့ၣ် တၢ်ဂ့ၢ်သ့ၣ်တဖၣ်အံၤ ပကဘၣ်ဟံးရ့တုၤလီၤတီၤလီၤလီၤ ပၠး ဖါတံၢ်တီနံ ဖါတံၢ်ပဒိၣ်ကွဲးစ့သ့ၣ်မနၤ ကဘၣ်တဲသၢ အအံၤနတတဲနီၢ်ကၠိၣ်ပၠးကမျၢၢ်သ့ၣ်တဖၣ်န့ၣ် တထီၣ်ခးလၢ KNU နီတဂၤလၢၤဘၣ် KNU နီတယၢ်မးတမိၣ်သးစၢလီၤလၢဟံၣ်ပူၤဘၣ် စၢလီၤကနဲ KTLA နီတယၢ်လဲၤလဲၤနကွၢ်စီၤဒ်လၢကီၢ်ချၢန့ၣ် အဝဲဘၣ်ဒီးအိၣ်ပှၤဟံၣ်ဘိဖျၢၣ်ခီဖျၢၣ်ဒီး နီတယၢ်ဘၣ်ဆါအီၣ်က့ၤ နီတယၢ်တဖၣ် ဘျးတ့တနီၤနီၤတ့နီတယၢ်တဘၣ်ဒီး အိၣ်ကဒါလၢ ဘၣ်အိၣ်လၢစုထွဲတပၤ အဝဲဃၣ်ကဒါခိၣ်လၢစုစ့ၣ်တပၤသ့ၣ်သ့လီၤ ဃၣ်ကဒါခိၣ်လၢစုထွဲတပၤ သ့ၣ်ညါဘၣ် ပှၤလၢကီၢ်ချၢသ့ၣ်တဖၣ်န့ၣ် အဟံၣ်ပူၤန့ၣ် ကွၢ်လီၤကစဲး KTLA သုးမုၢ်ဒိၣ်နီတယၢ်လဲၤလဲၣ်လီၤ အဝဲလၢအကစၢ်ပှၤကလုာ်နီတယၢ်လၢကညီဒီကလုာ်နီတယၢ်မးတသ့ၣ်ညါဝဲလီၤဒီး ဆိကမိၣ်လၢ KNU တၢ်ဒီး ယမၤဘၣ် ယစၢလၢဟံၣ်ပူၤကဲဘၣ် တၢ်ပှၤတဖိသူၣ်အ့န့သးအ့န့ တဖိသူၣ်ဆါသးဆါကဒါက့ၤလၢအကစၢ်ပှၤကလုာ် အပှၤကလုာ်နီတယၢ် အဝဲကညီဒီကလုာ်နီတယၢ်မးတသ့ၣ်ညါဝဲလၢၤဘၣ် ကွၢ်လီၤပၠး ယမၤဝဲလဲၣ်တၢ်ခါအံၤ ဘၣ်ဃးဒီး KNU ဝဲ နီတယၢ်ဘ့ၣ်န့ၣ် ယပစၢလၢဟံၣ်ပူၤကဲဘၣ် ယစၢလၢ KTLA နီၣ်တယၢ်, နီၢ်ကီၢ် KTLA, KTLA နီၣ်တယၢ်န့ၣ် အခီပညီန့ၣ် သုးနီၣ်တယၢ်မး, ကဲသိးလၢ KNLA နာ်က့ နီၣ်တယၢ်အိၣ်ယံာ်ထံၣ်ဧါလၢလါထံၣ်ဧါ, အဃိလၢ KTLA နာ်က့ ကညီဒီကလုာ်နီၣ်တယၢ်ဒုးသူလၢကညီဒီကလုာ်နီၣ်တယၢ်, နာ်က့မ့မ့ၢ်လၢ အသုးမုၢ်ဒိၣ် KTLA သုးမုၢ်ဒိၣ်နီၣ်တယၢ်ဟီတ့ဝဲလီၤဆီန့ၣ် ပှၤကညီစဲး ကျးထီၣ်ဝဲဒီးကျိၣ်ကွဲၤတဖျၢၣ်ဘၣ်ယၤ, အိၣ်ကဲကဲန့ၣ် ပှၢ်တဖိစၢလီၤကစဲးကလၢဟံၣ်ပူၤပျါ ပှၤမုၢ်ပှၢ်သ့ၣ်တဖၣ်န့ၣ်တဖိ တဲပျါထံၣ်အီၤလၢ အဝဲကညီဒီကလုာ်နီၣ်တယၢ် ယမၤဘၣ်တခါ KNU တၢ်, အဃိန့ၣ်ယမၤဘၣ်, အဃိန့ၣ် နမ့ၢ်လဲၤတဲဂ့ၤတဲဝါန့ၣ် KNU တၢ်န့ၣ်ပျါ, KNU လၢတၢ်ကဘၣ်လီၢ်ဘၣ်ကျဲန့ၣ်ပျါ, ဒ်သိးနတဲတၢ်လၢအဝဲကမျၢၢ်ဝဲန့ၣ် နဝၢ်လီၤတဲတၢ်လၢသုးခိၣ်ဆၢၣ်တဖျၢၣ်လၢကမျၢၢ်ထံးန့ၣ် ပှၤတကွၢ်ဘိးနတၢ်နီတဂၤဘၣ်, ပှၤတကနၣ်ဃုာ်နၤနီတဂၤဘၣ်, နမ့ၢ်တဲတၢ်လၢ နမ့ၢ်တဲလၢ တၢ်ဂ့ၤ တၢ်ကလဲၤဂ့ၤထီၣ်ကျဲ တၢ်ကလဲၤထီၣ်လဲၤထီကျဲန့ၣ် အဝဲဘၣ်ထွဲဒီး KNU တၢ်ဖံးတၢ်မၤသ့ၣ်တဖၣ်န့ၣ် ပှၤတကနၣ်နတၢ်နီတဂၤဘၣ်, ဒ်သိးန့ၣ် ဝၢ်လီၤလၢကမျၢၢ်ပူၤလၢတပၢၤပူၤကျၢၢ်ဘၢခါဒီး တဲတဂၤလီၤလဲၣ်ကိၣ် တဲလဲၣ်ကိၣ် ပှၤနၢ်ဟူနီတဂၤဘၣ်, ပှၤတထံၣ်နီတၢ်နီတဂၤဘၣ်, ပှၤတဲလဲၣ်ကိၣ်, နမ့ၢ်တဲလၢ KNU အဝဲ တၢ်ကဘၣ်ဂီၢ်ဖီဒ့ဂီၢ်န့ၣ် ပှၤတကနၣ်ဘၣ်, နဘၣ်တဲပျါလၢ KTLA ပျါ အပှၤကနၣ်ဝဲမုာ်လံပျါ ပှၢ်တဖိရှဲကၢနၤပျါ ဒီဒူၣ်ပျါလီၤဆီလိာ်သးကဲလဲၣ် ကၠီအဲၣ်ဒိးတဲသ့, ပှၤကညီလၢထီၣ်ခး အဝဲ KNU သ့ၣ်တဖၣ် အဝဲတရှဲလၢ အဝဲကွၢ်တၢ်ဃဲၤ ဆဲးတရၣ်ဖးဒိၣ်ပျါသးပျါ အိၣ်ဃဲၤပျါ ပှၤတၢ်ဟ့ၣ်ကူၣ်ဖးလၢအဂ့ၤသ့ၣ်တဖၣ်န့ၣ် တသလၣ်လိာ်သးလၢပှၤအါဂၤကျဲတုၤနီတကၠိၢ်ဘၣ်. အဃိန့ၣ် ဘၣ်မနုၤဃိလဲၣ် အဝဲတရှဲဝဲ အဝဲကနၣ်အါမ့ၢ် အဝဲနၢ်ဟူတဂၤလီၤ. အမ့ၢ်ဘၣ် လီၤဆီလိာ်သးကဲလဲၣ် KTLA န့ၣ် အကၠီတဲသ့ လီၤဆီလိာ်သးကဲလဲၣ် KTLA ခီရှဲလိာ်သးဒီး ကနၣ်ပျါအပှၤ တၢ်ဝဲအံၤန့ၣ် တၢ်ကတိၤဝဲန့ၣ် ဟ့ၣ်ဂံၢ်ဟ့ၣ်ဘါ KTLA ဟ့ၣ်ဆီၣ်ထီၣ် KTLA တၢ်ဂံၢ်တၢ်ဘါပျါ KTLA ပှၤရှဲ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 ပျါ ပှၤရှဲအိၣ်လၢအကယၤလၢအကလး လၢကယၤဘျီဒီး ပှၤကွၢ်ဒီဒူၣ်ပျါ မ့ၢ်နၤပှၤ KNU ဒွဲၣ်ပှၤတၢ်ဒီး KNU ပၣ်မၤတၢ်ဒီး KNLA သုးလဲၤဒွဲၣ်မဟါပှၤနထံၣ်ဧါ ပှၤရှဲကယၤပာ်လီၤဒီး အဝဲပှၤထံၣ်ဝဲန့ၣ် အဃိန့ၣ် အဝဲဒၣ်အလီၤဆီလိာ်သးကဲန့ၣ် KTLA ဒိၣ်ထီလီၤကဲန့ၣ် ဒိၣ်ထီတၢ်ဂ့ၢ်ဝဲန့ၣ်လီၤ. မ့မ့ၢ်လၢ KNU ခီလၢပှၤ ယၤယိခိၣ် KNU ယၤယမၤပျါ ပှၤတဲလီၤတၢ်ပျါလၢတၢ်ဂ့ၢ်လၢအဘၣ်ပျါ KNU လၢအထီၣ်ခး KNU ပှၤအိၣ်ဃဲကျါပျါ တရှဲတၢ်နီတမံၤဘၣ် ကနၣ်ဃဲဆဲးဖးဒိၣ်ပျါလိာ်သး အဝဲတရှဲဝဲန့ၣ်တဲဘၣ် ဆဲးဖးဒိၣ်ပျါလိာ်သးလီၤတံၢ်လီၤ. အါပျါ အဝဲတကနၣ်ကွၢ်လၢဘျးပျါ အဝဲပှၤလၢတဲတၢ်တဂၤန့ၣ်ခီဒီး ပှၤလၢအတဲတၢ်ဒ်သိးလၢတၢ်ကဘၣ်ဂီၤဖီဒ့လၢ KNU ဂီၢ် လၢမနုၤဂီၢ်လၢပျါ အဝဲတတဲတၢ်က့ၤ ပှၤတရှဲနတၢ်နီတဂၤဘျီ နတၢ်န့ၣ် ဒ်သိးလၢနဝၢ်လီၤတဲတၢ်လၢထံကမျၢၢ်ပူၤ ပှၤတကနၣ်နတၢ်နီတဂၤဘၣ်လီၤ. နဟူအကၠီတဲ လီၤဆီလိာ်သးကဲန့ၣ် နသုမ့ၢ် promote သုမ့ၢ်ဆီၣ်ထွဲ KNU ဒီး သုကဘၣ်ရှဲသု တၢ်ကတိၤလၢအဂ့ၤသ့ၣ်တဖၣ် ရှဲပျါ အဝဲပျါန့ၣ် ဝဲန့ၣ်မ့ၢ်ဒၣ် တၢ်ဝဲတၢ်တဘၣ်ဘၣ်. အဃိန့ၣ် သုးခိၣ်ဒးဘီလဲၤဒွဲၣ်ထီၣ်ပှၤတၢ်န့ၣ်ဒုး မ့ၢ်လၢတၢ်ဖီလာ်လီၤ. အဃိန့ၣ် အဝဲတၢ်ဂ့ၢ်ကီက့ၤထီၣ်သးလၢတၢ်ဖီလာ်သ့ၣ်တဖၣ်အံၤန့ၣ် အဒိၣ်ဟီလီၤ ကၠီတဲပျါသု ပှၤကဘၣ်ဖံးရှဲလၢတၢ်ဖီလာ်သု အဃိန့ၣ် သုကဘၣ်ရှဲဒီးကဘၣ်တဲလၢၤကဲမး ပှၤဂၤကသ့ၣ်ညါဝဲသု ကၠီတဲ အဃိန့ၣ်သု အဝဲပှၤမ့ၢ်တဲလၢန့ၣ် သုတရှဲနီတဂၤဘျီဒီး KTLA အဂ့ၢ်ထီၣ်ဝဲကွ့ၢ်ကွ့ၢ်န့ၣ် တမ့ၢ်ဧါ. ဒီးမ့ၢ်ဝဲကၠီကီၢ်သူလ့ၤ ဒီးကနၤကျီ ဒီးကနၤကျီန့ၣ် ကၠီက့ၤတဲပျါသု KTLA ပှၤသ့ၣ်တဖၣ်န့ၣ် သုမ့ၢ် အဝဲ KTLA သုးဒုး အဝဲကၠီတဲသု ကၠီတဲပျါသုတီတီ KTLA သုးဖိအိၣ်တၢ်မဲာ်ညါသ့ၣ်တဖၣ်န့ၣ် တထီဒါ KNU ကရၢမိၢ်ပှၢ်နီတဂၤဘၣ်. ပှၤထီဒါ KNU ကရၢမိၢ်ပှၢ်န့ၣ် အိၣ်ဝဲလၢပှၤလၢ အဝဲကီၢ်ချၢတနီၤလၢအတဲတၢ်ကစီၣ်ဘံဘူပာ်ယဲန့ၣ်ဒီး အဝဲတဲထီဒါတမ့ၢ် တၢ်ပၣ်န့ၣ်ကမျၢၢ်လီၤဒီး ကလူၢ်သီၣ်ဟၢလၢဟါလါလီၤ အိၣ်ပှၤတဖၣ်န့ၣ်လီၤ ကၠီတဲ. အဃိန့ၣ် ကၠီတဲသု အဝဲသုကဘၣ် သုတဖၣ်န့ၣ် သုတဲတၢ်ကစီၣ်လၢကီၢ်ချၢတဖၣ် သုလဲၤထီၣ်ခးလၢပိာ်ဘံၣ်လီၤ. ပိာ်ဘံၣ်ဒီးမၤအါထီၣ်အသုးလၢ မၤအါထီၣ်အသုးလၢကဟဲဒုးလီၤပှီၢ်က့ၤ အဝဲကီၢ်သူလ့ၤသုး လၢပှၤပၢဆှၢတၢ်ဖိသ့ၣ်တဖၣ်န့ၣ် ကၠီတဲသု ပိာ်ဘံၣ် သုတဘၣ်အိၣ်ဃူပိာ်ဘံၣ်ဘၣ်. ပိာ်ဘံၣ်မၤဟးဂီၤတၢ် ကၠီတဲ သုကွၢ်သုထံယါဒဲး ပိာ်ဘံၣ်မၤအါထီၣ်အသုးအံၤ နကွၢ် မဲာ်ညါပာ်သၣ်ပျၢ်အိၣ် နကွၢ်တဘျုးဂၤ တၢ်ပၣ် ကၠီတဲပျးဒိလီၤ ပိာ်ဘံၣ်ပှၤသုးဖိ မ့ၢ်မ့ၢ်သ့ၣ်ညါဘၣ် ထံၣ်လၢတၢ်ဂီၤပူၤလီၤ တၢ်ပၣ် နကွၢ် တဖိပိာ်ဘံၣ်မၤအါထီၣ်သုးပျၢ် နကွၢ်အံၤ မၤမတၤလဲၣ်ပျၢ် ပယီၤကဟ့ၣ်ပျၢ် ကပၢတၢ်ဂီၤပျၢ်ဟဲထီၣ် ကၠီတဲသု သုဘၣ်သ့ၣ်ညါ သုကဘၣ်တဲပိာ်ဘံၣ်န့ၣ် ဘၣ်ဃးလၢ ကျဲပူၤန့ၣ် ဟဲဘူးဟဲတံၢ် တဘၣ်ဟဲဆီလီၤသးနီတစဲးတဂ့ၤ ထုးလီၤက့ၤသု မ့ၢ်အိၣ်ပှဲၤဂၤလဲၣ် ဂၤ 10 ဂၤ 20 ဂၤ မ့ၢ်အိၣ် ထုးလီၤက့ၤခဲလၢာ်န့ၣ် သုဟဲမၤဟးဂီၤတၢ်လီၤ ပိာ်ဘံၣ်ဟဲမၤဟးဂီၤတၢ်လီၤ ကၠီတဲ တၢ်လီၢ်တၢ်ကျဲအိၣ်လၢဖုလၢ်သကိးအိၣ်တမ့ၢ်ဧါ, ဖုလၢ်သကိးအိၣ်ဒီး က့ၤအိၣ်လၢဖုလၢ်သကိးအိၣ်န့ၣ် ဟဲမၤပ့ၤပိာ်လၢတၢ်ပၢဆှၢဟီၣ်ကဝီၤန့ၣ် ပှၤပၢဆှၢတၢ်ဖိသ့ၣ်တဖၣ်န့ၣ် ကစံၣ်ထီၣ်စံၣ်လီၤလူၤတရီးပယီၤ အဝဲတၢ်ကီတၢ်ခဲအိၣ်လၢသုဂီၢ် အဃိန့ၣ်သုတတဲနီတဂၤဘၣ် ကၠီတဲ သုတရၢသု KTLA ပှၤတဖၣ်လဲၤတုၤဖဲလဲၣ် သုလဲၤအိၣ်ဃူလၢပိာ်ဘံၣ် သုအိၣ်ဃူလၢပယီၤ ဒ်သိးလၢပယီၤကန့ၢ်ဂံၢ်န့ၢ်ဘါန့ၣ် ခဲကနံၣ် ပယီၤထီၣ်သ့န့ၢ်ကဒါက့ၤဝဲဒၣ် အဝဲကီၢ်ကရံယၤမတၤလဲၣ် ခဲလၢာ်ခဲနံၣ် တဲလီၤဝဲလၢ မြန်မာ့အလင်း ဝံၤန့ၣ် ပှၢ်တဖိ မၤပျးပှီပျးပှီ ဒူဒူဒူပျး အဝဲ အောင်မြေ အောင်မြေ ယကိးပသူပျး ကဲန့ၣ် အထီၣ်န့ၢ်ကဒါပတၢ်လီၢ်တၢ်ကျဲလံ ခဲကနံၣ် ပပၢဆှၢကဒါပတၢ်လီၢ်တၢ်ကျဲလံ တယံာ်ဘၣ်န့ၣ် ခဲကီးလၢ ကီၢ်သူလ့ၤဟီၣ်ကဝီၤလၢကီၢ်ဆၢသ့ၣ်တဖၣ်န့ၣ် ပကတရီကဒါန့ၢ်ညီကီၢ်က့ၤလီၤ ပှၤကညီဖိသ့ၣ်တဖၣ်န့ၣ် အဝဲအသုအံၣ်လိာ်သး ဝါလိာ်သး ပျၢ်တဲအါလိာ်သးဖဲန့ၣ် ပျၢ်ဟီ အဒုးပှၤမးတချုးလၢၤဘၣ် အဃိန့ၣ် KTLA အပၣ်အံၤ ဒီးအဝဲ KNLA သုး ဒီးမတၤဒုသုးတဖၣ်ကီး အသုအ့ၣ်လိာ်သးဖဲန့ၣ် ပယီၤဒုးလီၤမးချုးဘၣ် တဘၢထွံၣ်န့ၣ်တဲဒၣ် ငီငါငီငါဖဲန့ၣ်ကယါဘၣ် ပယီၤဟဲထီၣ်သံန့ၣ်ကဒါက့ၤတၢ်လီၢ်တတီၤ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 တပျီ မဲၢ်လ့ၣ်ခီလ့ၣ်ကံၣ်တစိၤသး သုကသံ သုကသံ သုသ့ၣ်ညါ ကၠီတဲ အဃိန့ၣ် ကၠီတဲသု ဘိဘံၣ်န့ၣ် သုကလဲၤဆီၣ်ထွဲယါလဲၣ် ကၠီတဲ ဟဲဆီလီၤသုးဖဲန့ၣ် ကၠီတဲ သုကဘၣ်တဲသကိး ခါခါန့ၣ် ဘိဘံၣ်န့ၣ် ထုးလီၤက့ၤသုးမဲချ့ ခါန့ၣ်တၢ်ဆၢကတီၢ်တစဲးခံဒံးဘၣ် ကဲန့ၣ်ပှၤသုးဖိတပှိၢ်ကဒါခဲအံၤ ပယီၤဖျိးကဒါလၢာ်လီၤ. အဃိန့ၣ် ကၠီတဲသု KTLA ပှၤသ့ၣ်တဖၣ်သုတဲတၢ်ကစီၣ်သ့ၣ်တဖၣ်အံၤန့ၣ် လၢဘိဘံၣ်ဟဲပာ်လီၤ ဟဲမၤစၢၤပယီၤ ဘိဘံၣ်အပှၤသ့ၣ်တဖၣ်အံၤ ဆီလီၤအခ့အပှၤသ့ၣ်တဖၣ်လၢကဟဲဒုးစၢၤပယီၤတၢ် ဟဲထီၣ်လၢကျဲအံၤန့ၣ် အဃိန့ၣ် သုလဲၤဆီၣ်ထွဲ သုလဲၤအိၣ်ဃူလၢဘိဘံၣ်န့ၣ် ကၠီတဲသုကသံန့ၣ် သုသ့ၣ်ညါလိာ်သး. အဃိန့ၣ် အပှၤသ့ၣ်တဖၣ်န့ၣ် ကမၤစၢၤပယီၤ မၤစၢၤပယီၤ ဟဲထီၣ်ဆီလီၤအံၤ ပှၤသုးဖိတရီတၢ်တအါတိၢ်အါယၤဘၣ်အဃိန့ၣ် ပှၤသုးဖိတရီတၢ်တအါတိၢ်အါယၤဘၣ်အဃိန့ၣ် ခဲကနံၣ် ပှၤသုးဖိဘၣ်ဆူးကဒါခံ ဘၣ်ဂုၤကဒါလီၢ်ခံတစဲးတမှဲ ပယီၤတဲဝဲဒၣ်မၤန့ၢ်တၢ်လီၢ်တၢ်ကျဲလၢာ်လံ ပယီၤဟီန့ၣ်န့ၢ်တစဲးန့ၣ် တဲပိၢ်ပယီၤတဘ့ၣ်ဟီန့ၣ် နာ်က့ သုဘၣ်ကူၣ်ဘၣ်ဂီၤတအိၣ်နီတမံၤဘၣ် ခဲကနံၣ် သုးမုၢ်သံၣ်ဘိ အဂံၢ်ဘါတီၤကကနၤလီၤ. KTLA သုးတဖၣ်န့ၣ် ကီၢ်သူလ့ၤသုးမ့ၢ်တဲဒုးဒၣ်ဝဲလီၤတရီလံန့ၣ် ကနၣ်သု အဃိန့ၣ် ပဝဲပကတရီပယီၤ ဟီၣ်ကဝီၤဝဲ ပကခီၣ်တဲာ်လီၤဖဲ KNLA သုး ဆှၢလီၤအါန့ၣ် ပပှၤနီၣ်ဂံၢ်စးကဲ KTLA ကဘၣ်တဲသကိးတၢ် ကဘၣ်မၤသကိးတၢ် မ့ၢ်ကဲန့ၣ် ကျိချံမျိာ်သၣ်မး ပ KTLA ဝဲ ပကျိချံတအိၣ် ပကခးတၢ်လဲၣ် ပခးဘၣ်ဝဲလဲၣ် ပ KTLA ယၤဝဲ KTLA ပဘၣ်သးယါပယီၤ နာ်က့ပကျိချံတအိၣ်ဒီး မၤစၢၤလီၤ. မ့ၢ်ကဲန့ၣ် အဝဲ သုကျိချံတအိၣ် ဘၣ်ဃးလၢဟီၣ်ကဝီၤသုကဘၣ်ဟံးဂၤဟံးကတဲာ်တဲာ် ကဆှၢလီၤန့ၢ်သုကျိချံ အဝဲ KNLA သ့ၣ်တဖၣ် တၢ်အိၣ်အါတက့ၢ် ကဲ ပကပာ်လီၤန့ၢ်သုမ့ၢ် မ့ၢ်ဟ့ၣ်ပှၤကဲန့ၣ် ပမၤဝဲသု ယဲ မၤမၤမၤဘၣ် ဝဲ KTLA ကဘၣ်တဲသု ကဘၣ်တူၢ်လိာ်သု အဃိန့ၣ် နမ့ၢ်တတူၢ်လိာ် KNLA တဲသု ပကတရီပယီၤ အဃိန့ၣ် အဝဲ နသုအိၣ်တဲာ်ဖဲန့ၣ် ဟဲ မၤဃုာ်က့ၢ်ဘၣ် ပဝဲဒၣ် KTLA ပညီ KTLA ပကျိချံတအိၣ် မတၤဒုတအိၣ် ပှၤတဲဒီးတကနၣ်ဘၣ် ကဲန့ၣ် ပာ်ဖျါလီၤမ့ၢ်ချ့ ပာ်ဖျါလီၤ ပကဘၣ်ဘှီသကိး သုတူၢ်လိာ်သ့ဧါ KTLA အမ့ၢ်ဝဲလဲၣ် နတဲပလးအၢယဲန့ၣ် ပကနၣ်မုာ်ဝဲလဲၣ် တဲလးအၢပှၤယဲန့ၣ် ပကနၣ်မုာ်ဘၣ် KTLA အဃိ KTLA ပဝဲ KTLA ကနၤဒီး နတဲလးအၢပှၤယဲန့ၣ် ပကနၣ်မုာ်ဝဲလဲၣ် ကနၣ်မ့ၢ်တမုာ်ဝဲန့ၣ် မၤသကိးတၢ် KNU အဝဲတၢ်ရဲၣ်တၢ်ကျဲၤမနုၤအိၣ်လဲၣ်န့ၣ် ကၠီတဲသု အဝဲကနၣ်လိာ်သး ဒီးဒုးသကိးမၤသကိး အဃိန့ၣ် သုလဲၤဟ့ၣ်ဂံၢ်ဟ့ၣ်ဘါလၢပိာ်ဘံၣ် လၢကဟဲက့ၤမၤဟးဂီၤက့ၤတၢ်ဒီး ဒီးအပှၤသုးဖိသ့ၣ်တဖၣ် မၤအါထီၣ်ဟဲထီၣ်လၢကျဲ ဒုးစၢၤပယီၤတၢ် ခးကၠီပယီၤတၢ် လၢကျဲဝံၤန့ၣ် တၢ်ဂ့ၢ်ကီ ကၠီတဲ ပာ်သူၣ်ပာ်သး ခဲကနံၣ် ပိာ်ဘံၣ်န့ၣ် သုကဘၣ်ဆီၣ်ဖျိးက့ၤ သုကဘၣ်တဲသကိး မၤလၢကျဲမုၢ်ခိၣ်နီတစဲးတဂ့ၤ က့ၤအိၣ်လၢဖုလၢ်တကီအိၣ်န့ၣ် ဖုလၢ်တကီ ပာ်လီၤန့ၢ်ဝဲလီၢ်ကျဲလၢအဝဲ မဲၢ်လးတကီ မ့ၢ်ယၤ လၢသဝီဖုလၢ်တကီသဝီန့ၣ် DKBA န့ၣ် က့ၤအိၣ်ဘၣ်ယဲၢ်ဖဲန့ၣ် ဟဲမၤပ့ၤပူၤတၢ်လၢကျဲတဂ့ၤ ဝဲန့ၣ်ဝဲန့ၣ် ကၠီတဲသုဝဲန့ၣ်လီၤ. သုကဘၣ်သ့ၣ်ညါ အဃိန့ၣ် သုတရၢသုတုၤလၢ ကွၢ် ကမျၢၢ်သ့ၣ်တဖၣ် ကၠီတဲသု KNU မၤတၢ်ဂ့ၤအိၣ်ဒီဒူၣ်ဒီထၢ ကၠီတဲသု အဃိန့ၣ် အဝဲဒၣ်သု သးဟ့ KNU KNLA တဘၣ်ဘၣ် ကၠီတဲသုတၢ်န့ၣ် ပကဘၣ်ယါပယီၤ ပယီၤ ပကဘၣ်ဆီၣ်ဖျိးတုၤလၢလၢာ်လီၤ. အဝဲဒၣ်သု ဆိကမိၣ်လၢ KNLA KNU တဂ့ၤဘၣ်ဘျီဒီး ကမၤလၢကစၢ်ကျိာ်တၢ်ကဲထီၣ်ဘၣ် ကၠီတဲ ကဲသိးသ့ၣ်မုၣ်နတီၢ်ပြံတီၢ်ပြါဘျီဒီး ပှၤဘီးကၢ်သုကၢ်လၢာ်လီၤ. ကကဒိၣ်သးကဲသိးသ့ၣ်မုၣ်တကဒိၣ်လၢ ပှၤသးပှၢ်တဲစိၤဝဲ ဟ့ၣ်တၢ်ပူဒိၣ်န့ၣ် ကဘၣ်မၤဃူဃူဃိးဃိး ကၠီတဲ သုဆိကမိၣ်လၢသု အဝဲ ယၤအံၤ KTLA ဘျီဒီး ယတကနၣ်ဃုာ် KNU လၢၤဘၣ် ပျၢ် နတီၢ်ပြံပြါလီၤသး ယမ့ၢ်လၢပှၤလူၤဘီးကၢ်သု ယသ့ၣ်မုၣ်ကညီကၢ်က့ၤလီၤ ကၠီတဲ အဃိန့ၣ် သုမ့ၢ် အဝဲ သုမ့ၢ်အိၣ်လီၤဆီတဖုဒီးတဖုတဖုဒီးတဖု မ့ၢ်ပာ်လီၤသး ဆိကမိၣ်လီၤသးကနာ်က့ သုကဘၣ်သ့ၣ်ညါလၢပဝဲပမ့ၢ်ပှၤကညီလီၤ. အဃိန့ၣ် ပအိၣ်တဂၤဒီး ပှၤကဘီးကၢ်ဝဲ ပှၤမၤဝဲနၢၤလီၤ. အဃိန့ၣ် ပကဘၣ်ပာ်ဖှိၣ်သးဒီး KNLA ဒီး KNU ဒီးပကဘၣ်ပာ်ဂံၢ်ပာ်ဘါသးဒီး အဝဲ DKBA လၢ ဖုစတံဂ့ၤ PC ဂ့ၤ ပှၤသ့ၣ်တဖၣ်န့ၣ်နီၤ ပကဘၣ်ပာ်သး နာ်က့လၢ အဝဲတရှဲဘၣ်လၢအဝဲ KNA BGF တဖုန့ၣ် တရှဲဘၣ် ကၠီတဲ တၢ်တဖုန့ၣ်ဒီး ပအဲၣ်ဒိးပာ်လၢပသ့ၣ်မုၣ်ကဒိၣ်ဒီး ပအဲၣ်ဒိးပာ်ယံၤမး နာ်က့ဟီဒီး တရှဲတလဲၣ် အဃိန့ၣ် မဟါကီးတဲဝဲကကဲထီၣ် KNA ဒီး တုၤလၢခံဘျီဒီး ပဒိၣ်စီၤတ့ၢ်ဝ့ဟီ သုးခိၣ်စီၤတ့ၢ်ဝ့က့ၤတဲလၢ ပှၤခဲသူခဲဂီၤပှၤလီၤ ပကဲထီၣ် KNA ဘူၣ်ဘၣ် အဃိန့ၣ် ပယီၤမ့ၢ်မၤနၢၤကဒါတၢ်ခဲကိာ်ဘျီဒ်န့ၣ် ပတအီၣ်ဘၣ်လၢၤဘၣ် ပမ့ၢ်ကဲထီၣ် KNA အကဲထီၣ် KNA ဒီးတဘူးတဝၢ်က့ၤဘၣ် ဒီးအဝဲ ကကဲဘၣ်သးပယီၤကုၢ်လီၤမး ခီပညီန့ၣ် အဝဲ BGF ဒီးအဝဲပယီၤမ့ၢ်မၤနၢၤတၢ်ဘျီ အဝဲကကဲကဒါ BGF ဒီး ကမၤကဒါပယီၤတၢ်မၤန့ၣ် အခီပညီန့ၣ် ကၠီဒီးတဲကဲန့ၣ်ဟီလီၤ. ဒီးဘိးတ့ၢ်ဝ့ကစၢ် အဝဲန့ၣ် ကၠီကီၢ်သူလ့ၤအပှၤဖိသၣ်လီၤ ထံၣ်တၢ်ကဲန့ၣ်ဒီး တဲဝဲကဲန့ၣ်ဧါ နကဲပှၤဒိၣ်ပှၤပှၢ် အဝဲကၠီကီၢ်သူလ့ၤတဲကဲန့ၣ် နကနၣ်မ့ၢ်တမုာ်မၤဘၣ် ဒီးမ့ၢ်ဒီးနကွၢ်လီၤ နတဲလၢမဟါကီး အိၣ်ဖှိၣ်လၢကမျၢၢ်ကျါ ကဒိးကဲထီၣ်က့ၤ BGF လၢ KNA ပၠး လၢခံ ယကဲဘူၣ်ဘၣ် ယကဲဘူၣ်ဘၣ် အဃိန့ၣ် ပှၤခဲသုခဲဂီၤပှၤလီၤ ဖိတဲအီၤပၠးယဲန့ၣ် နၢ်ဟူဝဲလီၤ. ဒီးပကနၣ်တၢ်ကစီၣ်ဒီးပှၤတဲ တၢ်ကစီၣ်တဲပှၤယဲန့ၣ် ပတဲယဲန့ၣ် အဃိန့ၣ် သုးခိၣ်စီၤတ့ၢ်ဝံၤအီၤဒီး ကကဲထီၣ်ကဒါအဝဲ KNA သုးဒီးကဲဝဲတဘူးက့ၤဘၣ် ကိၢ်သးလၢ ပယီၤမ့ၢ်နၢၤကဒါတၢ်ခဲကီး အဝဲဒၣ် အဝဲ အီၣ်ဘၣ်မ့ၤလၢၤဘၣ်. အဃိန့ၣ် ဘၣ်မ့ၢ်ယဲန့ၣ်ဘၣ် ဒီး မ့ၢ်ကဲထီၣ် KNA ဘၣ်ကဲလီၤ မ့ၢ်ယါပယီၤကယါလီၤ ပၠးဘၣ်မၤဒူဒူယဲန့ၣ်လီၤ. အဃိန့ၣ် ကၠီတဲသုဝဲန့ၣ် တၢ်ကီတၢ်ခဲအိၣ်တဘျုးမံၤ ဘံဘူကၠီသၢကယၢ်ပာ် အဆိကတၢၢ်န့ၣ် ကၠီတဲသုတၢ်ဂ့ၢ်မိၢ်ပှၢ်န့ၣ် ပိာ်ဘံၣ်လီၤနီၤ ကၠီတဲ ဘၣ်ဃးလၢ Asia Freeway ဝဲန့ၣ် တဘၣ်အိၣ်နီတ အဝဲဘၣ်ဃးလၢအဝဲကျဲန့ၣ် ပိာ်ဘံၣ် အဝဲဟဲဆၢလီၤသုးတဂ့ၤ ကၠီတဲ ထဲးဖျီက့ၤ ကမျၢၢ်လၢသုသဝီတဖၣ်န့ၣ် ပိာ်ဘံၣ်အပှၤ ဟဲပာ်လီၤအပှၤအိၣ်ဧါ ပိာ်ဘံၣ်အပှၤအိၣ်ပှဲၤဂၤလဲၣ် ဟဲလီၤ ခိၣ်တအီၣ်ခါတအီၣ် ဟဲလီၤပှဲၤဂၤလဲၣ် သုတဘၣ်မၤလၢအဝဲကျဲပူၤနီတဂၤတဂ့ၤ ပှၤတၢ်ပၢၢ်ဆၢဖိလဲၤက့ၤ ကဲထီၣ်တၢ်တံာ်တာ်လူၤတရီပယီၤန့ၣ် သုကဘၣ်သ့ၣ်ညါကိးဂၤဒဲးနီၤ ကၠီတဲသု ကညီဖိလၢ အဝဲဒူသဝီသ့ၣ်တဖၣ်ခဲလၢာ် သုမ့ၢ်ထံၣ်ပိာ်ဘံၣ်အပှၤန့ၣ် ပိာ်ဘံၣ်အပှၤန့ၣ် ဟဲလီၤလၢ အဝဲဒၣ် ကျဲပူၤန့ၣ် ပိာ်ဘံၣ်ပှၤဆှၢလီၤပှၤမ့ၢ်အိၣ်န့ၣ် ကၠီတဲ သုကဘၣ်ထူဖျိးထဲးဖျိးခဲန့ၣ် ခဲဖျိးပှၤသ့ၣ်တဖၣ်အံၤ နၢ်ဟူဧါ ကိးနၢ်လၢဃဲၤထီၣ်လံန့ၣ် ပိာ်ဘံၣ်အပှၤတဖၣ်အံၤ အဝဲမ့ၢ်မၤလၢဃဲၤကနၣ်အံၤန့ၣ် သုကိးအနၢ်တိၤန့ၣ် ပသ့ၣ်ညါဝဲဆါဘၣ် ဒ်သိးတၢ်ကဆါဘၣ်ဒိၣ်ဒိၣ်န့ၣ် ကိးဒီးဃဲၤထီၣ်လံ ဃဲၤကနၣ်လၢအနၢ်တအ့ၣ်ဘၣ်န့ၣ် အကနၣ်တအ့ၣ်ဘၣ်န့ၣ် ပိာ်ဘံၣ်အပှၤတဖၣ်န့ၣ် နၢ်ဟူဧါ အဃိန့ၣ် ဖုလၢတကီပာ်လီၤလီၢ်ကျဲလၢန့ၣ် အိၣ်လၢန့ၣ်သု အဃိန့ၣ် ပိာ်ဘံၣ်ဟဲဆီလီၤပှၤလၢကျဲမုၢ်ခိၣ်ဘၣ်ဝဲလၢ ပပှၤတၢ်ပၢၢ်ဆၢဖိ ပလူၤတရီ ပယီၤကဲထီၣ်တၢ်ဂ့ၢ်ကီဒီး အဃိန့ၣ် ကျးဝဲ ပဘၣ်လူၤတရီလၢန့ၣ် အိၣ်ဒီးပိာ်ဘံၣ်ဟဲဆီလီၤအပှၤ အိၣ်တဂၤခံဂၤ ဒီးလၢန့ၣ်တပၤဆီလီၤပှၤတံာ်တာ် တံာ်တာ် ကၠီတဲသုသ့ၣ်ညါ အဃိန့ၣ် မၤသကိးဃူဃူခိၣ်ခိၣ် လၢကနၣ်လၢပိာ်ဘံၣ်အံၤန့ၣ် အဝဲ တကဲထီၣ်ဘၣ် ကၠီတဲ နၢ်ဟူဧါ အဃိန့ၣ် ကၠီတဲသု သုကဘၣ်သ့ၣ်ညါတၢ်အဂ့ၤဒီးတၢ်အၢဒီးတၢ်ဘၣ်သ့ၣ်တဖၣ် ပဲာ်ထံနီၤဖးမ့ၢ်ဘၣ် ကၠီတဲနီၤ. တနီၤနီၤပျၢ်ဆိကမိၣ်လၢပိာ်ဘံၣ်ဒီး ဟီၣ်ပံပျၢ်တဖိ အိၣ်ဃူလၢပိာ်ဘံၣ်ယဲန့ၣ် အိၣ်ဒီးဒူၣ်ယဲ ကၠီတဲ အဲၣ်ဒိးဘၣ် သုတၢ် သုမ့ၢ်အိၣ်ဃူပိာ်ဘံၣ်လီၤန့ၣ် ဘၣ်ကိးသုနၢ်ဒီးဃဲၤထီၣ်လံလီၤ သုတဖၣ်န့ၣ် နၢ်ဟူဧါ ကၠီတဲ ပှၤမၤပယီၤတၢ်မၤန့ၣ် ကၠီတဲ အဝဲပတတူၢ်လိာ်နီတဂၤဘၣ် မၤပယီၤန့ၣ် ပတၢ်မၤပတတူၢ်လိာ်ဘၣ်. အဃိန့ၣ် ကၠီတဲသု ကနၣ်ကနၣ် အဃိန့ၣ် ကဲ တဟါညါကၠီတဲသုဝဲ သုနၢ်ပၢၢ်လံဧါ ပိာ်ဘံၣ်ဆီလီၤပှၤန့ၣ် သု ပိာ်ဘံၣ်အပှၤန့ၣ် တဘၣ်အိၣ်လၢအဝဲဒၣ် အဝဲဘၣ်က့ၤအိၣ်ကဒါလၢဖုလၢတကီ ပာ်ပနီၣ်န့ၣ်အလီၢ်န့ၣ်လီၤ. ဘၣ်ဟဲလၢတၢ် အဝဲတၢ်ပၢဆှၢဟီၣ်ကဝီၤကျဲမုၢ်ကျဲဘိနီၢ်ကၠိၣ်တဂ့ၤ တ့တၢ် နၢ်ဟူ တ့တၢ် ပှၤတၢ်ပၢဆှၢ ပှၤပၢဆှၢတၢ်ဖိအတၢ်ဖံးတၢ်မၤ OK ကၠီကတဲဘၣ်ယဲသုပှဲၤန့ၣ်လီၤ.